ခဲခါအံၤ ဒီပုၢ်ဒီဝဲၢ်သ့ၣ်နီၤ ယအိၣ်လၢဒွဲရူၣ် တၢ်လီၢ်လၢအဝဲ မီၢ်တကါ ဘၣ်ဒိဘၣ်ထံးတလီၢ်လီၢ်န့ၣ် ခဲခါအံၤန့ၣ် ထံၣ်ဘၣ်ပ ဒီပုၢ်ဒီဝဲၢ်ပှၤကူပှၤကညီသ့ၣ်တဖၣ်နီၤ ဟဲက့ၤဒိးမီၢ်တကါခဲခါအံၤန့ၣ် ကါန့ၣ်အတီပှၤကညီအါတလၢ ခီဖျိလၢတီပှၤကညီအါတလၢအဃိသတးဒီးန့ၣ် ခဲခါအံၤန့ၣ် ပှၤဒိးဝဲဒၣ်တဘူၣ်ဘၣ်. ဒီးယကးကွၢ်ကါကစၢ်မုၢ်ကီၢ်န့ၣ် အဝဲဒၣ်တဲယၤလၢတဲဝဲဒၣ် ခဲခါအံၤန့ၣ် အိၣ်ခိးမီၢ်တကါလၢအဂၤတဘ့ၣ်ဒံး ကဟဲတီဝဲဒၣ် ပှၤတဒူၣ်ညါအံၤန့ၣ် ကက့ၤဝဲဒၣ်လၢ တၢ်လီၢ်လၢမဲဆီးတဘျီဃီန့ၣ်ခဲလၢာ်တဲဝဲဒၣ်. ဘၣ်ဆၣ်နာ်က့ဒီး တိခိၣ်န့ၣ် ကတီဝဲဒၣ်ကါတဘ့ၣ်အံၤန့ၣ် တဘျီဃီလီၤ. တၢ်ဃိသတးဒီး ပှၤထီၣ်တဘူၣ်ဘၣ်. ပှၤထီၣ်ဒိးထီၣ်အမီၢ်တကါတဘူၣ်ဘၣ် ခီဖျိလၢအဝဲ ပှၤကညီန့ၣ် အနီၣ်ဂံၢ်အါတလၢမး. တၢ်ဃိသတးဒီးန့ၣ် မ့မ့ၢ်ယဲဒၣ်နာ်က့ထီၣ်တဘူၣ်က့ဘၣ်. တၢ်ဃိသတးဒီးအဝဲအံၤန့ၣ် ကဲဝဲဒၣ်ပဒီပုၢ်ဝဲၢ်သ့ၣ်တဖၣ်နီၤ အတၢ်ကီတၢ်ခဲလၢအဘၣ်သဂၢၢ်ဝဲဒၣ် ဖဲတၢ်လီၤမဒုမတၤဆၢကတီၢ်ခါ ခဲလၢသုဝဲသုဟဲလၢဒူသဝီဖဲလဲၣ် ဝံသးစူၤတဲသ့ဧါ. မတၤဒုဖှါလဲၣ်. ဝၣ်မံၤဖှါ လၢနဲဒၣ်ဃီမး န့ၢ်ဂၤမး ပှၤကညီပယီၤဧါ. ဗမာနီၤ, ဗမာ ပှၤယတဲတဘၣ်ဘၣ်. လၢယဒူၣ်ဃီမး ပှၤကညီလၢအံၤ ဗမာနီၤ, ကရင်မရှိဘူးလား, ဗမာသဲသဲလား, နဲဒၣ်မး ပှၤကညီလီၤနီၤ နဲတက့ၤလၢဟံၣ်ဘျီအံၤ မ့ၢ်အအိၣ်ပူၤဃီလီၤနီၤ. အဝဲမ့ၢ်သုထံၣ်ဘၣ်ယၤတဘျီယၤသ့ၣ်ညါဘၣ်, နမ့ၢ်လိာ်ကွဲ YouTube မနုၤမတၤ နမ့ၢ်လိာ်ကွဲ Facebook နကထံၣ်ယၤမးနီၤ. ယရၤလီၤတၢ်ကစီၣ်မးမးလီၤ. ကဲ အဝဲအံၤန့ၣ် သုကထံၣ်ဘၣ်လံနီၤ မီၢ်တကါ လၢတီပှၤကညီ ပှၤကညီအါတလၢ က့ၤထီၣ်တီဝဲဒၣ်တဘူၣ်ဘၣ်နီၤ. အဃိသတးဒီး ယဆိကမိၣ်သး တကၠိဖိ ယက့ၤမ့ၢ်တုၤလၢမဲဆီးနီၤ ယကရၤလီၤ video တခါအံၤ ခဲခါအံၤန့ၣ် ယအိၣ်လၢကျဲဘၢၣ်တီၤဒံးလီၤ. ဘၣ်တီၤလံယထံၣ်လိာ်သးဒီးပှၤတဒူၣ်အံၤဒီးအဃိဒီး ယပတုာ်မီၢ်တကါ အဃိသတးဒီး ပဆၢဂ့ၤဆၢဝါဘၣ်ဒီပုၢ်ဒီဝဲၢ်သ့ၣ်တဖၣ် ကက့ၤတုၤဝဲဒၣ်လၢဟံၣ်လၢဃီ, ကက့ၤတုၤဝဲဒၣ်လၢဟံၣ်လၢဃီန့ၣ် ဂ့ၤဂ့ၤဘၣ်ဘၣ်နီၤ ပူၤဖျဲးဒီးတၢ်ဘၣ်ဒိဘၣ်ထံးခဲလၢာ်ခဲဆ့. အဝဲအံၤန့ၣ်မ့ၢ်ယၤ ဒိၣ်ဒဲန့ၣ် ဖဲယတဲတၢ်ဆၢကတီၢ်ခါ ယအိၣ်ဖဲဒီရူၣ်န့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ ဒီပုၢ်ဒီဝဲၢ်သ့ၣ်. ကလဲၤဃီလဲၣ် မီၢ်တကါဟးဂီၤဒီးလံဧါအံၤ, မီၢ်တကါဟးဂီၤဒီးလံဧါ. ဟးဂီၤလဲၤလူၤဒီး ကလဲၤဃီလဲၣ် တၢ်အံၤလၢမုၢ်ကၢၤဒီးဟးဂီၤတဘ့ၣ်ယဲ, တီပှၤကညီအါတလၢပှၤထီၣ်တဘူၣ်ဘၣ်အံၤ ဟးဂီၤကဒီးလံ. ကမၣ်လၢကၠီတၢ်အံၤ ဒီးမီၢ်တကါဟဲဆီတလဲက့ၤအိၣ်လံဧါအံၤ. တၢ်ပှၤကညီဖိလဲၤလဲၤလၢတၢ်ဒူၣ်အံၤ. ကျဲကျီၢ်လိာ်သးနီၤ. က့ၤတုၤလၢတၢ်လီၢ်တၢ်ကျဲ ဘၣ်ဘျီးဘၣ်ဒါကိးဂၤဒဲးနီၤ. က့ၤတုၤလၢကစၢ်ဟံၣ်ကစၢ်ဃီမူးမူးနီၢ်နီၢ်ကိးဂၤဒဲးနီၤ. တၢ်ဘျုးလီၤ တၢ်ဘျုးလီၤမ့ၢ်.